ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တဟါညါအံၤန့ၣ် ပက update ဝဲဒၣ်တၢ်ကစီၣ်ဘၣ်ဃးဝဲဒၣ်လၢ အံၣ်စရ့လး Gaza တၢ်ဂ့ၢ်တၢ်ကျိၤ ဒီးဟီၣ်ခိၣ်ဒီဘ့ၣ်နီၤ ထံကီၢ်သ့ၣ်တဖၣ်န့ၣ် ထံၣ်ဝဲဒၣ်ဒ်လဲၣ်နီၤ, ဒီးတၢ်မၤသးသ့ၣ်တဖၣ်ဝါဝါန့ၣ်လီၤ. အဃိန့ၣ်နီၤ မ်ယွၤ ဝဲန့ၣ် ပကတဲဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ, ဘူးတဲလၢမ်ယွၤဆိၣ်ဂ့ၤ ဘူးကကျၢၢ်တံၢ်ညါတဘျီဃီလၢမ်ယွၤဆိၣ်ဂ့ၤတ့ၢ်အီၤဒီးနီၤ. Okay နီၤ, အဆိကတၢၢ်န့ၣ်နီၤ တၢ်ကစီၣ်ဟဲဖျါထီၣ်ဝဲဒၣ်လၢ Netanyahu နီၤ လၢအမ့ၢ်ဝဲဒၣ် ကီၢ်အံၣ်စရ့လးအကိတိာ်ခိၣ်ကျၢၢ်တဝဲန့ၣ် အဝဲကပဲာ်ဃာ်ဝဲဒၣ် Gaza ဒီး Egypt နီၤ, Egypt ဒီးအဝဲန့ၣ် Gaza ဘၢၣ်စၢၤကျဲတဝဲကပဲာ်ဃာ်ဝဲဒၣ်န့ၣ်လီၤ. ဒီးဒီပုၢ်ဝဲၢ်နမ့ၢ်ကွၢ်ဝဲဒၣ်လၢ ကီၢ်အံၣ်စရ့လးအဟီၣ်ခိၣ်ဂီၤဝဲအံၤန့ၣ် အဝဲအံၤန့ၣ်နီၤ နကထံၣ်ဘၣ်ဝဲဒၣ်ဒ်အံၤန့ၣ်လီၤ. ဒီးအဝဲအံၤန့ၣ်နီၤ ဟီၣ်ခိၣ်ဂီၤ လၢလၢပှဲၤပှဲၤနီၤ အံၣ်စရ့လး ပာ်ဖျါထီၣ်ဝဲဒၣ်နီၤ အံၣ်စရ့လး ဒီးလၢအဝဲန့ၣ် အံၣ်စရ့လး အမုၢ်နုာ်နီၤ လၢပီၣ်လဲၣ်ခၢၣ်နံၤ တၢ်လီၢ်ဆံးဆံးဖိတက့ၢ်လၢတၢ်ကဝီၤဃာ်ဝဲဒၣ်နီၤ အဝဲန့ၣ်မ့ၢ်ဒၣ် Gaza နီၤ ဒီးလၢအကပၤဖဲန့ၣ်နီၤ အပာ်ဖျါဝဲဒၣ်နီၤ အပာ်ဖျါဝဲဒၣ်ဖးလဲၢ်မ့ၢ်နီၤ Gaza န့ၣ် အိၣ်ဝဲဒၣ်လၢ Mediterranean Gaza န့ၣ် အိၣ်ဝဲဒၣ်လၢ Mediterranean အဝဲန့ၣ် ပီၣ်လဲၣ်ခၢၣ်နံၤဒၣ်ဝဲနီၤ ပီၣ်လဲၣ်ခၢၣ်နံၤဒၣ်ဝဲ ဒီးတၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢနီၤ ပှဲၤထီၣ်ဝဲဒၣ်အသီ 100 လံနီၤ တနံၤညါအံၤန့ၣ် တၢ်ဒုးတၢ်ယၤလၢကဲထီၣ်လၢ Hamas ဒီး အံၣ်စရ့လးနီၤ သုးမုၢ်နီၤ အဝဲန့ၣ် ဘၢၣ်စၢၤန့ၣ် ပှဲၤထီၣ်ဝဲဒၣ်အသီ 100 ဒီးတၢ်လီၢ်တၢ်ကျဲလၢအဝဲန့ၣ် အဂီၢ်ဂီၢ်သ့ၣ်တဖၣ်နီၤ နကထံၣ်ဝဲဒၣ် အဝဲန့ၣ်မ့ၢ်ဒၣ်တၢ်လီၢ်တၢ်ကျဲလၢတၢ်ဒုးဆူၣ်အလီၢ်ဒၣ်ဝဲ ဒီးလၢကလံၤစိးတက့ၢ်တဝဲန့ၣ်နီၤ အံၣ်စရ့လးတဝဲမၤသဘှံးဝဲဒၣ်န့ၣ်လံ ဒီးခဲအံၤန့ၣ်လၢကလံၤထံးတက့ၢ် ဒီးတနံၤညါအံၤန့ၣ်နီၤ အဝဲ Netanyahu တဲဒၣ်လၢနီၤ ကပဲာ်ဝဲဒၣ် Gaza ဒီး Egypt အဝဲန့ၣ် ဘၢၣ်စၢၤ အံၣ်စရ့လးတဝဲန့ၣ်နီၤ က control က့ၤဝဲဒၣ် Gaza လီၤ. အဝဲန့ၣ် Netanyahu တဝဲန့ၣ် ပာ်ဖျါထီၣ်ဝဲဒၣ်လၢ တၢ်ကစီၣ်နီၤ တၢ်ထၢတၢ်ကစီၣ်တၢ်သံကွၢ်တနံၤညါအံၤတဝဲ တဲဒၣ်လၢ Philadelphia နီၤ Philadelphia corridor အိၣ်ဝဲဒၣ် 14 kilometer တဝဲနီၤ လၢအမ့ၢ်ဝဲဒၣ် Gaza ဒီး Egypt အကီၢ်ဆၢနီၤ border တဝဲဖဲန့ၣ်နီၤ အဝဲကပဲာ်ဝဲဒၣ် ဒီးတဲဒၣ်လၢပကမၤဟးဂီၤကွံာ်ဝဲဒၣ် Hamas သ့ၣ်တဖၣ် တကးဒံးဘၣ်န့ၣ်နီၤ Gaza တဝဲန့ၣ် ပက demilitarize နီၤ demilitarize စံးတၢ်န့ၣ်နီၤ ပကထုးကွံာ်ဝဲဒၣ်တၢ်စုကဝဲၤဒီးကယဲၢ်တၢ်စိၣ်စုကဝဲၤ ပှၤစိာ်တၢ်စုကဝဲၤတဘၣ်အိၣ်ဘၣ်လၢ Gaza ပူၤန့ၣ်နီၤ တဘၣ်အိၣ်ဝဲဒၣ်ဘၣ်. ဒီးတၢ်စုကဝဲၤလၢမၤသံမၤဝီတၢ်မ့ၢ်ဂ့ၤ ဒ်သိးတၢ်ကဲထီၣ်သးလၢလါ October 7 သီ လၢ southern Israel နီၤ အံၣ်စရ့လးကလံၤထံးဝဲန့ၣ် သုတကဲထီၣ်ဝဲဒၣ်အသီတဘျီတဂ့ၤအဂီၢ်န့ၣ် Netanyahu တဝဲန့ၣ် တဲဒၣ်လၢပကမၤလီၤပှီၢ်ကွံာ်ဝဲဒၣ် Hamas သ့ၣ်တဖၣ်ဒီး ပက demilitarize ဝဲဒၣ်န့ၣ်လီၤ. ဒီး အဲၤကူပတူးတဝဲန့ၣ်နီၤ လၢအပူၤကွံာ်တဝဲ အဝဲဟ့ၣ်ပလီၢ်ဝဲဒၣ် အံၣ်စရ့လးလၢ အတဘၣ်မၤဝဲဒၣ်နီၤ military operation နီၤ တၢ်ဒုးတၢ်ယၤလၢ အဝဲန့ၣ်ကီၢ်ဆၢဖဲန့ၣ်ဘၣ်. ဘၣ်မနုၤဃိလဲၣ်နီၤ အဝဲကီၢ်အဲၤကူပတူးဒီးအံၣ်စရ့လးတဝဲန့ၣ်နီၤ အိၣ်ဝဲဒၣ်လၢတၢ်ဒုးဖးဒိၣ်နီၤ တၢ်ဒုးဖးဒိၣ်လၢ 1979 ဖဲန့ၣ်တဘျီနီၤ 1979 ဖဲန့ၣ်န့ၣ် တၢ်ဒုးဖးဒိၣ်လၢအကဲထီၣ်ဝဲဒၣ်န့ၣ် အံၣ်စရ့လးတဝဲမၤနၢၤတၢ် ဒီးအဲၤကူပတူးတဝဲန့ၣ်နီၤ အဝဲဆှၢဝဲဒၣ်လၢတၢ်ဒုးတၢ်ယၤဝဲန့ၣ် ဒီးအဝဲသ့ၣ်မၤဝဲဒၣ်လံာ်ဃံဃာ်နီၤ လၢကီၢ်ဆၢ တၢ်လီၢ်ဖဲန့ၣ်တဝဲန့ၣ်နီၤ တၢ်ဒုးတၢ်ယၤတဝဲန့ၣ် တဘၣ်ကဲထီၣ်လၢၤဘၣ်နီၤ အဝဲသ့ၣ်မၤဝဲဒၣ်လၢလံာ်ဃံဃာ်တဝဲန့ၣ်လီၤ. လၢ 1979 ဖဲန့ၣ်မ့ၢ်နီၤ ဒီးအဲၤကူပတူး foreign minister နီၤ Egyptian foreign minister spokesperson လၢအမ့ၢ်ဒၣ် Ahmed Abu Zeid တဝဲန့ၣ် လၢ Saturday အနံၤတဝဲတဲဒၣ်လၢနီၤ အဲၤကူပတူးတဝဲန့ၣ် အဝဲ control ဝဲဒၣ်ကီၢ်ဆၢနီၤ ကီၢ်ဆၢလၢ Gaza ဒီးအဲၤကူပတူးအဘၢၣ်စၢၤတဝဲဖဲန့ၣ် ပာ်ဖျါထီၣ်ဝဲဒၣ် ဒီးဟ့ၣ်ပလီၢ်ဝဲဒၣ်လၢ အံၣ်စရ့လးတဝဲန့ၣ်နီၤ တၢ်ဒုးတၢ်ယၤတဝဲန့ၣ် တဘၣ်ကဲထီၣ်လၢကီၢ်ဆၢလၢအဘူးဝဲဒၣ်လၢ အဲၤကူပတူး control ဝဲဒၣ်တၢ်လီၢ်ဖဲန့ၣ်ဘၣ်နီၤ. ဒီး Gaza တဝဲန့ၣ် ကီၢ်ဆၢန့ၣ်အိၣ်ဝဲဒၣ်ခံခီပၤနီၤ Gaza ကီၢ်ဆၢန့ၣ် အိၣ်ဝဲဒၣ်လၢအံၣ်စရ့လးတပၤ အံၣ်စရ့လးတပၤန့ၣ် အိၣ်ဝဲဒၣ်ဒီးတၢ်ဒူၣ်သ့ၣ်တဖၣ်နီၤ ဒီးလၢအဝဲန့ၣ် အဲၤကူပတူးတပၤစ့ၢ်ကီးန့ၣ် အိၣ်ဝဲဒၣ်ဒီးတၢ်ဒူၣ်နီၤ. အဃိသတးန့ၣ် နမ့ၢ်ကွၢ်တဘိန့ၣ်န့ၣ်နီၤ ပှၤ Palestine သ့ၣ်တဖၣ်န့ၣ် အတၢ်အိၣ်မူန့ၣ် တညီစ့ၢ်ကီးဘၣ်. အဝဲသ့ၣ်ဘၣ်အိၣ်မူဝဲဒၣ်လၢတၢ်ဒူၣ်ခံခီခံကပၤကဆူဒၣ်ဝဲနီၤ. အဝဲန့ၣ် Gaza ဒၣ်ဝဲန့ၣ်နီၤ ဘၣ်တၢ် block ဃာ်ဝဲဒၣ်လၢဟီၣ်ခိၣ်ဒီဘ့ၣ်နီၤ. စံးတၢ်န့ၣ် လၢအပူၤကွံာ်လၢအနံၣ်သ့ၣ်တဖၣ်စ့ၢ်ကီးန့ၣ် အံၣ်စရ့လး control ဝဲဒၣ် Gaza နီၤ. ဒီး Gaza ဒၣ်ဝဲန့ၣ်နီၤ ဘၣ်အိၣ်ဝဲဒၣ်လၢတၢ်ဒူၣ်လၢအံၣ်စရ့လးတ့ထီၣ်ဒီးတၢ်ဒူၣ်လၢအဝဲန့ၣ် အဲၤကူပတူးကီၢ်ဆၢတပၤနီၤ. အဝဲန့ၣ်နီၤ မ့ၢ်ဝဲဒၣ်တၢ်အိၣ်မူလၢ Gaza န့ၣ်လီၤနီၤ. ဒီးအဝဲန့ၣ် Gaza ဒၣ်ဝဲန့ၣ် အိၣ်ဝဲဒၣ်လၢ အံၣ်စရ့လးအတၢ်ပၢနီၤ, အံၣ်စရ့လးအတၢ် occupy မ့ၢ်နီၤ, တၢ်ပၢဖီလာ်တုၤဝဲဒၣ်လၢ 2005 ဖဲန့ၣ်ဒၣ်ဝဲနီၤ. ဒီးဖဲလၢ 2006 ဖဲန့ၣ်ဒၣ်ဝဲန့ၣ်နီၤ, 2005 လၢ 2006 ဖဲန့ၣ်န့ၣ် Hamas ဒၣ်ဝဲန့ၣ် ဒိးန့ၢ်ဘၣ်ဝဲဒၣ် victory တၢ်မၤနၢၤလၢအဝဲသ့ၣ်မၤဝဲဒၣ်တၢ်ဃုထၢနီၤ. ပှၤပလ့းစတၢ်ဖိသ့ၣ်တဖၣ်န့ၣ် ဃုထၢထီၣ်ဝဲဒၣ် Hamas လၢကကဲထီၣ်ဝဲဒၣ်အခိၣ်နၢ်လၢကပၢဝဲဒၣ် Gaza နီၤ, ဖဲလၢအံၣ်စရ့လးဟးထီၣ်ဝံၤဝဲဒၣ်အလီၢ်ခံန့ၣ်လီၤ. ဒီး Hamas န့ၣ်မ့ၢ်ဝဲဒၣ် ပှၤစိာ်တၢ်စုကဝဲၤအဖုအကရၢတဝဲ, ဒီးအဝဲသ့ၣ်အတၢ်ပညိၣ်မ့ၢ်ဝဲဒၣ်လၢ ကမၤဟးဂီၤကွံာ်ဝဲဒၣ်အံၣ်စရ့လး, ကမၤလီၤပှီၢ်ကွံာ်ဝဲဒၣ် ကီၢ်အံၣ်စရ့လးနီၤ. အဝဲန့ၣ်မ့ၢ်ဝဲဒၣ် Hamas အတၢ်ပညိၣ်ဒၣ်ဝဲ, ဘၣ်ဆၣ်ဒီးနီၤ အံၣ်စရ့လးဒၣ်ဝဲန့ၣ်နီၤ တပျဲကွံာ်ဝဲဒၣ်နီၤ တၢ် control လၢ Gaza အဖီခိၣ်န့ၣ် လၢာ်လၢာ်ဆ့ဆ့ဘၣ်နီၤ. လၢ 17 နံၣ်အတီၢ်ပူၤဒၣ်ဝဲန့ၣ်နီၤ Gaza ဒၣ်ဝဲန့ၣ် အိၣ်ဝဲဒၣ်လၢ တၢ်ကဆူၣ်နီၤ, လၢတၢ်ဒူၣ်ဒၣ်ဝဲန့ၣ် အချၢတပၤဒၣ်ဝဲဒ်န့ၣ်မ့ၢ်နီၤ. လၢ 17 နံၣ်အတီၢ်ပူၤညါ ဖဲန့ၣ်န့ၣ်နီၤ smuggler နီၤ ပှၤလၢအကၠီၣ်နုာ်ခူသူၣ်ဝဲဒၣ် တၢ်စုကဝဲၤသ့ၣ်တဖၣ်နီၤ အဝဲသ့ၣ်ခူၣ်ဝဲဒၣ်တၢ်ပူၤနီၤ, တ့ထီၣ်ဝဲဒၣ် tunnels သ့ၣ်တဖၣ်နီၤ, တၢ်ပူၤလၢ Gaza အဖီလာ်နီၤ. ဒီးဖဲန့ၣ်န့ၣ် အဝဲသ့ၣ်ကၠီၣ်ဆါနုာ်ဝဲဒၣ်တၢ်ဖိတၢ်လံၤဧါနီၤ, တၢ်စုကဝဲၤဧါဒ်န့ၣ်သ့ၣ်တဖၣ်, ဒီးလၢခံဒီးတၢ်ပူၤသ့ၣ်တဖၣ်န့ၣ် တုၤလၢ Hamas ဒၣ်ဝဲန့ၣ် အတၢ်ကူၣ်ထီၣ်ဒီး ဒုးအိၣ်ထီၣ်ဝဲဒၣ်တၢ်ပူၤခူၣ်ဝဲဒၣ်နီၤ ဖးထီဒီး ဒုးအိၣ်ထီၣ်ဝဲဒၣ်လၢအဝဲန့ၣ် အသုးဝဲၤလီၢ်သ့ၣ်ဒီး strategy နီၤ, ကျဲသနူလၢကဒုးဝဲဒၣ် အံၣ်စရ့လးအဂီၢ်န့ၣ်လီၤ. ဒီး Gaza ဒၣ်ဝဲ မ့ၢ်ဘၣ်တဲန့ၣ်နီၤ ခဲခဲအံၤဒၣ်ဝဲန့ၣ် အံၣ်စရ့လးဒၣ်ဝဲန့ၣ် control ဝဲဒၣ် Gaza န့ၣ် လၢပီၣ်လဲၣ်နီၤ, ထံနီၤ, ပီၣ်လဲၣ်တပၤန့ၣ် အံၣ်စရ့လး control လၢကလံၤကျိၤနီၤ, ကလံၤစ့ၢ်ကီးန့ၣ် အံၣ်စရ့လး control ဝဲဒၣ်စ့ၢ်ကီးလီၤနီၤ. အဃိန့ၣ် ထံကီၢ်ကိးဘ့ၣ်ဒဲးန့ၣ် တမ့ၢ်ထဲလီၤလၢ အိၣ်ဝဲဒၣ်ဒီးဟီၣ်ခိၣ်ဘၣ်မ့ၢ်ဧါနီၤ, ကလံၤစ့ၢ်ကီးန့ၣ် မ့ၢ်စ့ၢ်ကီးဒၣ်တၢ်ပၢလီၤနီၤ. ဒ်သိးထံကီၢ်တဘ့ၣ်တဘ့ၣ်အကလံၤကျိၤတၢ်ပၢန့ၣ်နီၤ, နမ့ၢ်တအိၣ်ဒီးတၢ်ခွဲးတၢ်ယာ်ဒီး နယူၤနုာ်တသ့ဘၣ်နီၤ. နမ့ၢ်ယူၤနုာ်ဒီးထံကီၢ်သ့ၣ်တဖၣ်န့ၣ်နီၤ ခးလီၤတဲာ်ဝံၤနၤကန့ၣ်သ့မ့ၢ်နီၤ. အဃိန့ၣ်နီၤ ခဲအံၤန့ၣ် အံၣ်စရ့လးဒၣ်ဝဲန့ၣ် control ဝဲဒၣ် Gaza အကလံၤနီၤ, ကလံၤ, ဒီး Gaza အဝဲန့ၣ်ပီၣ်လဲၣ်န့ၣ် control ဝဲဒၣ်, ဒီးမ့ၢ်ဘၣ်တဲန့ၣ်နီၤ Gaza ခဲခဲအံၤဒၣ်ဝဲန့ၣ်နီၤ လီၤမုၢ်လီၤပှီၢ်ဒီးဟးဂူာ်ဟးဂီၤဝဲဒၣ်လၢတၢ်ဒုးတၢ်ယၤ လၢအကဲထီၣ်ဝဲဒၣ်နီၤ. ဒီးခဲအံၤန့ၣ် ပကကွၢ်စ့ၢ်ကီးဝဲဒၣ်နီၤ လၢထံဒိၣ်ကီၢ်လဲၢ်သ့ၣ်တဖၣ်စ့ၢ်ကီးန့ၣ် protest သ့ၣ်တဖၣ်န့ၣ် ကဲထီၣ်ဝဲဒၣ်နီၤ, တပယူာ်ဃီလီၤ. ပှၤလၢအဆီၣ်ထွဲဝဲဒၣ် အဝဲန့ၣ် Palestine သ့ၣ်တဖၣ်နီၤ, ဒီးဘၣ်မနုၤဃိလဲၣ် Palestine ဒၣ်ဝဲန့ၣ် တၢ်သံတၢ်ပှၢ်အိၣ်ဝဲဒၣ်အါမးအဃိန့ၣ်နီၤ, တုၤမ့ၢ်လၢပှၤဟီၣ်ခိၣ်ဒီဘ့ၣ်ထံးအီၤန့ၣ်န့ၣ်နီၤ အဝဲသ့ၣ်သးကညီၤဒီး ဆၢထၢၣ်ဝဲဒၣ်လၢ Palestine တပၤအိၣ်န့ၣ်အိၣ်ဝဲဒၣ်. ဒ်န့ၣ်အသိးန့ၣ်နီၤ Muslim လၢအသလါလီၤသးလၢဟီၣ်ခိၣ်ဒီဘ့ၣ်အိၣ်စ့ၢ်ကီးဝဲဒၣ်ဒီး Muslim ထံကီၢ်လၢ Africa လၢမုၢ်ထီၣ်တၢ်ခၢၣ်သးအိၣ်ဝဲဒၣ်အါမးဒီး ထံကီၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ဆီၣ်ထွဲဝဲဒၣ် အဝဲန့ၣ် တၢ်လိာ်ကွီၢ်ဝဲဒၣ်အံၣ်စရ့လး ဒီးအဝဲသ့ၣ် ဃ့ထီၣ်ဝဲဒၣ်လၢတၢ်ကပတုာ်ဝဲဒၣ်နီၤ တၢ်ဒုးတၢ်ယၤလၢ Gaza တဘျီဃီန့ၣ်လီၤ. အဝဲအံၤန့ၣ်ကထံၣ်ဘၣ်ဝဲဒၣ်နီၤ လၢအပူၤကွံာ်တနံၤ Saturday နီၤ မဟါကတနံၤလီၤ Saturday အနံၤဒၣ်ဝဲန့ၣ်နီၤ လၢကီၢ်အမဲရကၤနီၤ Washington DC ဒၣ်ဝဲန့ၣ်နီၤ ဘၣ်ယၤ Washington DC နီၤ Global Day Protest နီၤ မ့ၢ်နီၤ Washington DC ဒၣ်ဝဲန့ၣ်နီၤ အဝဲသ့ၣ်မၤဒၣ်ဟီၣ်ခိၣ်ဒီဘ့ၣ်နီၤ protest နီၤ အဝဲန့ၣ်တၢ် အဝဲန့ၣ် ဆန္ဒပြ အမုၢ်နံၤနီၤ. ဖဲအံၤန့ၣ်နီၤ ပှၤလၢအကထိသ့ၣ်တဖၣ်နီၤ အဝဲအံၤန့ၣ်နီၤ လၢ Washington DC နီၤ ပှၤလၢအကထိသ့ၣ်တဖၣ်နီၤ Muslim သ့ၣ်တဖၣ်မ့ၢ်ဂ့ၤဒီး ပှၤလၢအဆီၣ်ထွဲ Palestine သ့ၣ်တဖၣ်မ့ၢ်ဂ့ၤနီၤ ဒီဒူၣ်တဝဲန့ၣ်နီၤ အဝဲသ့ၣ်ပာ်ဖျါထီၣ်ဝဲဒၣ်အသးနီၤ ကၠီၣ်ဝဲဒၣ် signboard သ့ၣ်တဖၣ်နီၤ လၢတၢ်ကပတုာ်ဝဲဒၣ်နီၤ ဃ့ထီၣ်ဝဲဒၣ်လၢတၢ်ကပတုာ်ဝဲဒၣ်နီၤ တၢ်ဒုးတၢ်ယၤအဂီၢ်န့ၣ်လီၤနီၤ. အဝဲန့ၣ်ကဲထီၣ်ဝဲဒၣ်လၢအမဲရကၤဝ့ၢ်ခိၣ်နီၤ US Capitol လၢ Washington DC တဝဲ ဖဲန့ၣ်န့ၣ်နီၤ ပှၤလၢအ protest သ့ၣ်တဖၣ်န့ၣ်နီၤ အဝဲသ့ၣ်ပ ပာ်ဖျါထီၣ်စ့ၢ်ကီးဝဲဒၣ်လၢနီၤ အတစဲးဝဲဒၣ် Joe Biden ဘၣ် အဲၣ်ဒိးဝဲဒၣ်လၢ Joe Biden တဝဲန့ၣ်နီၤ အစိကမီၤတဝဲန့ၣ် ကလၢာ်ကွံာ်တဝဲဒၣ်နီၤ. ခီဖျိလၢ Joe Biden န့ၣ်နီၤ ဆီၣ်ထွဲဝဲဒၣ်အံၣ်စရ့လးမ့ၢ်နီၤ အဃိသတးန့ၣ်နီၤ ပှၤသ့ၣ်တဖၣ်န့ၣ်နီၤ protest ဝဲဒၣ်လၢအကထိညါ ဒ်န့ၣ်အသိးလၢ London စ့ၢ်ကီးန့ၣ်နီၤ ပှၤ protest စ့ၢ်ကီးဝဲဒၣ်နီၤ အါတက့ၢ် ဖိသၣ်ဒီးသးစၢ်သ့ၣ်တဖၣ်နီၤ protest ဝဲဒၣ် ဒီးဃ့ထီၣ်ဝဲဒၣ်လၢတၢ်ကပတုာ်ဝဲဒၣ်တၢ်ဒုးတၢ်ယၤလၢ Gaza န့ၣ်လီၤနီၤ. ဒီးဖဲဖဲအံၤန့ၣ်နီၤ တၢ်စံးဝဲဒၣ်လၢနီၤ အဝဲန့ၣ် Gaza တဝဲန့ၣ်နီၤ ပှၤသံဝဲဒၣ်နီၤ ပှၤသံဝဲဒၣ်န့ၣ်နီၤ ထီၣ်ဘးဝဲဒၣ်လၢ 240,000 ထဲန့ၣ်ညါဃၣ်ဃၣ်လံနီၤ. 240,000 အဝဲန့ၣ် ပှၤ Gaza population 1% တဝဲနီၤ အဝဲန့ၣ်သံဝဲဒၣ်နီၤ. ဒီးပှၤသံသ့ၣ်တဖၣ်န့ၣ် တဲဒၣ်လၢဖိဒံဖိသၣ်န့ၣ် ပာ်ဝဲဒၣ်ဒီကလးညါနီၤ အါတက့ၢ်ဖိဒံဖိသၣ်သ့ၣ်တဖၣ်နီၤ. အဃိန့ၣ်နီၤ ထံဒိၣ်ကီၢ်လဲၢ်သ့ၣ်တဖၣ်နီၤ မၤဆူၣ်ထီၣ်ဝဲဒၣ်သဟီၣ်လၢအဝဲန့ၣ် protest ဝဲဒၣ်န့ၣ်လီၤ. တကးဒံးဘၣ်န့ၣ်နီၤ အဝဲန့ၣ်တၢ်လိာ်ကွီၢ်စ့ၢ်ကီးဝဲဒၣ်အံၣ်စရ့လးလၢ ICJ နီၤ အဝဲန့ၣ်လၢကွီၢ်ဘျီၣ် ဟီၣ်ခိၣ်ဒီဘ့ၣ်ကွီၢ်ဘျီၣ်စ့ၢ်ကီး ဒီးလၢအပူၤကွံာ်တနွံ မုၢ်လွံၢ်နံၤမုၢ်ယဲၢ်နံၤဖဲန့ၣ်န့ၣ် အဝဲသ့ၣ်မၤဝဲဒၣ်တၢ်ဒိကနၣ်နီၤ စံးတၢ်န့ၣ် hearing နီၤ တၢ်ပာ်ဖျါထီၣ်ဝဲဒၣ်တၢ်လိာ်ကွီၢ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. ဒီးထံကီၢ်လၢအဆီၣ်ထွဲဝဲဒၣ်တၢ်လိာ်ကွီၢ်အံၣ်စရ့လးန့ၣ် ကအိၣ်ဝဲဒၣ်အဘ့ၣ် 50 ဃၣ်ဃၣ်ညါ ဘၣ်ဆၣ်ဒီးနီၤ ဒီပုၢ်ဝဲၢ်နီၤ ဒီပုၢ်ဝဲၢ်နီၤ အံၣ်စရ့လးတဝဲန့ၣ်နီၤ ဘၣ်တၢ်ထီဒါဝဲဒၣ်အီၤတမ့ၢ်လၢခဲခဲအံၤဘၣ်နီၤ စးထီၣ်လၢအံၣ်စရ့လးတူၢ်လိာ်ဝဲဒၣ်ထံကီၢ်တဝဲန့ၣ် ဘၣ်တၢ်ထီဒါဝဲဒၣ်အီၤတပယူာ်ဃီနီၤ တၢ်ဒုးတၢ်ယၤအိၣ်ဝဲဒၣ်တပယူာ်ဃီ လၢအဝဲန့ၣ် အဝဲန့ၣ် ပှၤ Arab နီၤ လၢ Palestine ဒီးအံၣ်စရ့လးအဘၢၣ်စၢၤ အဃိန့ၣ် ဒီပုၢ်ဝဲၢ်ခဲအံၤန့ၣ် ပကတဲဘၣ်ဃးဝဲဒၣ် အံၣ်စရ့လးအတၢ်စံၣ်စိၤတစဲးတမှဲၤဖိ ဒ်သိးပကနၢ်ပၢၢ်အါထီၣ်ဝဲဒၣ်တၢ်အိၣ်သးလၢခဲခဲအံၤအဂီၢ်န့ၣ်လီၤ. ဒီး အဝဲန့ၣ် လၢ 1948 ဖဲန့ၣ်န့ၣ်နီၤ တၢ်ဒုးအိၣ်ထီၣ်ဝဲဒၣ်အံၣ်စရ့လးအထံကီၢ်မ့ၢ်နီၤ အဝဲန့ၣ် Britain နီၤ ကီၢ် Britain လၢအမ့ၢ်ဝဲဒၣ် အဲကလံးတဝဲန့ၣ်နီၤ အဝဲဟံးန့ၢ်ဝဲဒၣ် control ဒီးအဝဲန့ၣ် control ဃာ်ဝဲဒၣ်တၢ်လီၢ်တၢ်ကျဲနီၤ ပၢဝဲဒၣ်တၢ်လီၢ်တၢ်ကျဲလၢ Palestine ဖိသ့ၣ်တဖၣ်အိၣ်ဝဲဒၣ်တၢ်လီၢ်ဖဲန့ၣ်ဒၣ်ဝဲနီၤ ဒီးတၢ်လီၢ်ဖဲန့ၣ်န့ၣ်နီၤ Ottoman Empire နီၤ Ottoman Empire န့ၣ် အကဲဝဲဒၣ် Muslim အဘီအမုၢ်ဖးဒိၣ်နီၤ အဝဲသ့ၣ်ပၢန့ၢ်ဝဲဒၣ်နီၤ အဝဲသ့ၣ်ဒုးန့ၢ်ဝဲဒၣ် ရိမ့ၤသ့ၣ်တဖၣ်လၢအပၢဝဲဒၣ် အပာ်လီၤဝဲဒၣ်ဒ်သိး အစီၤပၤသ့ၣ်မတၤသ့ၣ်လၢ အပၢဝဲဒၣ် ကီၢ်ယူဒၤဖဲန့ၣ်ဆၢကတီၢ်ဒီး Ottoman Empire အဝဲသ့ၣ်ဒုးန့ၢ်ဝဲဒၣ်ဒီးအဝဲသ့ၣ်ပၢဝဲဒၣ်နီၤ ဒီး Ottoman Empire နီၤ ဘီမုၢ်တဝဲန့ၣ်နီၤ အဲကလံးသ့ၣ်တဖၣ်ဒုးဖျိးကွံာ်ဝဲဒၣ် ဖဲလၢ Ottoman Empire ပၢဝဲဒၣ် ကီၢ်ယူဒၤဆၢကတီၢ်န့ၣ် Palestine သ့ၣ်တဖၣ်နီၤ အိၣ်ဝဲဒၣ်ဖဲန့ၣ်အါမး တနီၤန့ၣ် ထူလံၤ အါတက့ၢ်န့ၣ်ကဲဒၣ်ပှၤထူလံၤမ့ၢ်နီၤ ဒီးနတဲလၢထူလံၤဖိသ့လီၤ ဘၣ်မနုၤဃိလဲၣ် နမ့ၢ်ကွၢ်လၢလံာ်စီဆှံပူၤန့ၣ် ပှၤဖလ့စသးသ့ၣ်တဖၣ် အိၣ်စ့ၢ်ကီးတၢ်လီၢ်ဖဲန့ၣ်တကွ့ၢ်တကွီၢ်မ့ၢ်နီၤ ဒီးတၢ်လီၢ်ဖဲန့ၣ်မ့ၢ်စ့ၢ်ကီးဝဲဒၣ် အံၣ်စရ့လးအတၢ်လီၢ်မ့ၢ်ဧါနီၤ ပှၤယူဒၤဖိသ့ၣ်တဖၣ်အတၢ်လီၢ်ထူလံၤစ့ၢ်ကီးလီၤနီၤ အဃိန့ၣ် ဖဲလၢတၢ်ဒုးအိၣ်ထီၣ်ဝဲဒၣ်နီၤ အံၣ်စရ့လးအကီၢ်လၢ 1948 ဖဲန့ၣ်နီၤ ဖဲန့ၣ်တဝဲန့ၣ်နီၤ British တဝဲန့ၣ် အဝဲသ့ၣ်တဖၣ်န့ၣ်နီၤ ဟံးန့ၢ်ဝဲဒၣ်တၢ်လီၢ်တၢ်ကျဲလၢအါတက့ၢ်ပှၤ Arab ဖိအိၣ်ဝဲဒၣ်တၢ်လီၢ်ဖဲန့ၣ်ဒၣ်ဝဲနီၤ ဒီး ခီဖျိလၢ ပှၤယူဒၤဖိသ့ၣ်တဖၣ်လၢအအိၣ်ဝဲဒၣ်လၢကီၢ်ယူရပၤန့ၣ် ဘၣ်တၢ်မၤအၢမၤနးဝဲဒၣ်အီၤနီၤ ဘၣ်တၢ်မၤအၢမၤနးဝဲဒၣ်အီၤ အဃိသတးန့ၣ်နီၤ အဝဲန့ၣ် UN မ့ၢ်ဂ့ၤနီၤ ဒီးထံဒိၣ်ကီၢ်လဲၢ်သ့ၣ်တဖၣ်တၢၣ်ပီၣ်ဝဲဒၣ်လၢတၢ်ကဘၣ်ဒုးအိၣ်ထီၣ်န့ၢ်ဒၣ် ပှၤအံၣ်စရ့လးဖိ ပှၤယူဒၤဖိအထံကီၢ် အဝဲန့ၣ် ကအီတၢ်နုၢ်ထံဂၤဒီးသးမံညီၤဖိဒုန့ၣ် okay နီၤ ဖဲန့ၣ်န့ၣ်နီၤ တၢ်ဒုးအိၣ်ထီၣ်ဝဲဒၣ်အဝဲန့ၣ် declaration တခါနီၤ လံာ်ဘိးဘၣ်ရၤလီၤလၢဘၣ်တၢ်ကိးဝဲဒၣ်လၢ Balfour Declaration လၢ 1917 ဖဲန့ၣ်ဒၣ်ဝဲနီၤ ဖဲန့ၣ်န့ၣ် Arthur Balfour လၢအမ့ၢ်ဝဲဒၣ် British Jewish အဝဲန့ၣ် ဒုးအိၣ်ထီၣ်ဝဲဒၣ် declaration ဝဲအံၤ လံာ်ဘိးဘၣ်ရၤလီၤဝဲအံၤလၢ ပှၤယူဒၤဖိလၢအအိၣ်ဝဲဒၣ်လၢကီၢ်အဲကလံးဖဲန့ၣ် ဒီး declaration လံာ်ဘိးဘၣ်သ့ၣ်ညါဝဲအံၤန့ၣ်နီၤ အၢၣ်လီၤဝဲဒၣ်ပှၤယူဒၤဖိလၢတၢ်ကသူၣ်ထီၣ်န့ၢ်ဝဲဒၣ်အထံအကီၢ်န့ၣ်လီၤ. ကသူၣ်ထီၣ် လၢကသူၣ်ထီၣ်ဝဲဒၣ်နီၤ အဝဲန့ၣ် ပှၤယူဒၤဖိအထံကီၢ်တဝဲနီၤ ဒီးတုၤဝဲဒၣ်လၢ 1922 ဖဲန့ၣ်တဝဲန့ၣ်နီၤ တၢ်ဒုးအိၣ်ထီၣ်ဝဲဒၣ် United Nation မ့ၢ်နီၤ အဝဲန့ၣ်ထံကီၢ်ဘီမုၢ်စၢဖှိၣ်နီၤ ဖဲန့ၣ်သီသီနီၤ ဖဲန့ၣ်န့ၣ်နီၤ ပှၤယူဒၤဖိသ့ၣ်တဖၣ်စးထီၣ်ဟဲက့ၤအိၣ်ဝဲဒၣ်လၢ မုၢ်မဆါတနံၤကီၢ်အံၣ်စရ့လးနီၤ တၢ်လီၢ်နီၤ ဟဲက့ၤထီၣ် ဟဲက့ၤအိၣ်ဝဲဒၣ်လံနီၤ စးထီၣ်ဟဲက့ၤဝဲဒၣ်နီၤ ဘၣ်ဆၣ်ဒီးလၢ 1947 ဖဲန့ၣ်တဝဲန့ၣ်နီၤ UN တဝဲန့ၣ် ဟ့ၣ်ဝဲဒၣ်တၢ်ဖးလၢ တၢ်ကဒိးဖးဝဲဒၣ်နီၤ အဝဲန့ၣ် တၢ်လီၢ်ဝဲန့ၣ်ခံက့ၤနီၤ လၢ Palestine အဂီၢ်တက့ၢ်နီၤ တၢ်လီၢ်လၢပှၤ Palestine အိၣ်ဖဲန့ၣ်ဒီး ပှၤယူဒၤဖိဟဲက့ၤအိၣ်က့ၤမ့ၢ်နီၤ ကနီၤဖးဝဲဒၣ်လၢပှၤယူဒၤဖိအဂီၢ်တက့ၢ်ဒီး ပှၤ Arab နီၤ Palestine သ့ၣ်တဖၣ်အဂီၢ်တက့ၢ်တဝဲနီၤ ဒီးဖဲန့ၣ်န့ၣ်နီၤ ပှၤယူဒၤဖိအခိၣ်နၢ်သ့ၣ်တဖၣ်န့ၣ် တူၢ်လိာ်ဝဲဒၣ်နီၤ တၢ်ဆၢတဲာ်ဝဲန့ၣ် လၢတၢ်ကဒီးတဲာ်ဝဲဒၣ်တၢ်လီၢ်ဝဲန့ၣ်ခံကုာ်လၢ ပှၤယူဒၤဖိအဂီၢ်တကုာ်ဒီးပှၤ Arab အဂီၢ်တကုာ်နီၤ ဘၣ်ဆၣ်ဒီးနီၤ မ့မ့ၢ်ဝဲဒၣ်လၢပှၤ Arab သ့ၣ်တဖၣ်န့ၣ် တတူၢ်လိာ်ဝဲဒၣ်လ့ၤတက့ၤဘၣ်နီၤ အဃိန့ၣ်နီၤ လၢ 1948 တဝဲန့ၣ်နီၤ တၢ်ဂ့ၢ်ကီဝဲန့ၣ် တၢ်ဘှါရှဲဝဲဒၣ်တန့ၢ်ဘၣ်နီၤ တၢ်ဂ့ၢ်ကီဝဲန့ၣ် တၢ်ဘှါရှဲဝဲဒၣ်တန့ၢ်ဘၣ်နီၤ အဝဲန့ၣ် ပှၤယူဒၤဖိသ့ၣ်တဖၣ်လၢအအိၣ်လၢကီၢ်ယူရပၤစ့ၢ်ကီးန့ၣ် ဟဲက့ၤနုာ်လီၤအိၣ်ဝဲဒၣ်လၢတၢ်လီၢ်ဖဲန့ၣ်တဝဲန့ၣ် အါထီၣ်အါထီၣ်ဝဲဒၣ်နီၤ ဒီးပိာ်ထွဲထီၣ်အခံဝဲဒၣ်လၢအဝဲန့ၣ် 1948 ဖဲန့ၣ်န့ၣ်နီၤ တၢ်ဒုးတၢ်ယၤနီၤ fighting မ့ၢ်နီၤ ကဲထီၣ်ဝဲဒၣ်လၢ ပှၤယူဒၤဖိ ဒီးပှၤ Arab နီၤ ပှၤမဲမုၢ်ခိၣ်ဖိသ့ၣ်တဖၣ်အဘၢၣ်စၢၤန့ၣ်နီၤ တၢ်ဒုးတၢ်ယၤကဲထီၣ်ဝဲဒၣ်တဘျီဃီန့ၣ်လီၤ. ဒီးတၢ်ဒုးတၢ်ယၤတဝဲန့ၣ် ဆူၣ်ထီၣ်ဝဲဒၣ်နီၤ ဒီးအံၣ်စရ့လးတဝဲန့ၣ်နီၤ တၢ်ဘိးဘၣ်ရၤလီၤဝဲဒၣ်နီၤ အဝဲသ့ၣ်ထံကီၢ်ဒၣ်ဝဲနီၤ ဖဲန့ၣ်အဆၢကတီၢ်န့ၣ် Arab အဘီအမုၢ်ယဲၢ်ဘ့ၣ်နီၤ ထံကီၢ်ယဲၢ်ဘ့ၣ်တဝဲန့ၣ်နီၤ ဒုးဝဲဒၣ်အံၣ်စရ့လးန့ၣ်လီၤ. ယဆိကမိၣ်ထံကီၢ်ယဲၢ်ဘ့ၣ်န့ၣ် မ့ၢ်ဝဲဒၣ် Lebanon နီၤ Syria, Jordan, အဲၤကူပတူးနီၤ ဒီး မ့ၢ်ကပၣ်ဃုာ်ဝဲဒၣ် Yemen မ့တမ့ၢ် Saudi Arabia နီၤ အဝဲန့ၣ်ဒုးဝဲဒၣ်ကီၢ်အံၣ်စရ့လးတဝဲန့ၣ် တဘျီဃီနီၤ လၢတၢ်ဘိးဘၣ်ရၤလီၤတဘျီဃီန့ၣ်နီၤ ဖဲန့ၣ်န့ၣ်နီၤ ပှၤ Palestine ဖိလၢအကထိသ့ၣ်တဖၣ်န့ၣ် အဝဲသ့ၣ်ဘၣ်စံၣ်ထီၣ်ဝဲဒၣ် တနီၤန့ၣ်ဘၣ်တၢ်နီၣ်စံၣ်ထီၣ်ဝဲဒၣ်အီၤနီၤ ဒီးတၢ်ဝဲန့ၣ် ဘၣ်တၢ်ကိးဝဲဒၣ်လၢ Al-Nakba နီၤ အခီပညီစံးတၢ်န့ၣ်နီၤ the catastrophe နီၤ တၢ်အၢတၢ်သီ တၢ်ဝဲန့ၣ် တၢ် ပကတဲဒ်လဲၣ် တၢ်နါတၢ်ဖှီၣ်ဖးဒိၣ်မ့ၢ်နီၤ အကိးဝဲဒၣ်လၢတၢ်နါတၢ်ဖှီၣ်ဖးဒိၣ်နီၤ လၢပှၤ Arab သ့ၣ်တဖၣ်နီၤ လၢအမ့ၢ်ဒၣ် Palestine သ့ၣ်တဖၣ်န့ၣ်နီၤ ဘၣ်ဟးထီၣ်ကွံာ်ဝဲဒၣ်လၢတၢ်လီၢ်တၢ်ကျဲဖဲန့ၣ်လၢတၢ်ဒုးတၢ်ယၤဝံၤလီၢ်ခံနီၤ ဒီး တၢ်စံးဝဲဒၣ်ဖဲန့ၣ်အဆၢကတီၢ်န့ၣ်နီၤ ယၤဒ့ၣ်နီၤ Jordan ဝဲန့ၣ် အဝဲသ့ၣ် control ဃာ်ဝဲဒၣ် West Bank မ့ၢ်နီၤ ဒီးမ့မ့ၢ်ဒၣ် အဲၤကူပတူးန့ၣ် control ဃာ်ဝဲဒၣ် Gaza နီၤ ဒီးယရူၤၡလ့ၣ်တဝဲန့ၣ် အိၣ်ဝဲဒၣ်ခံက့ ယရူၤၡလ့ၣ်တဝဲန့ၣ်နီၤ အိၣ်ဝဲဒၣ်လၢ Jordania နီၤ Jordania အစုပူၤတက့ၢ် လၢမုၢ်ထီၣ်တပၤန့ၣ် ဒီးအိၣ်ဝဲဒၣ်လၢအံၣ်စရ့လးအတၢ်ပၢပူၤတက့ၢ်တဝဲန့ၣ်လီၤနီၤ ဒီးစးထီၣ်ဝဲဒၣ်လၢနံၣ်လံၤလံၤန့ၣ်နီၤ တၢ်လီၢ်တၢ်ကျဲလၢပသ့ၣ်ညါဝဲဒၣ်လၢကီၢ်အံၣ်စရ့လးဝဲဖဲအံၤန့ၣ်နီၤ တၢ်မုာ်တၢ်ခုၣ်တဝဲန့ၣ် တအိၣ်ဝဲဒၣ်နီတဘျီဘၣ်. စးထီၣ်လၢနံၣ်လံၤလံၤန့ၣ် တၢ်ဒုးတၢ်ယၤအိၣ်ဝဲဒၣ်တပယူာ်ဃီ, ဒီးတၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢ 1967 ဖဲန့ၣ်တဝဲန့ၣ်နီၤ အံၣ်စရ့လးတဝဲန့ၣ် မၤန့ၢ်က့ၤဝဲဒၣ်နီၤ အဝဲန့ၣ်မုၢ်ထီၣ်ယရူၤၡလ့ၣ်တဝဲနီၤ ဒီး West Bank ဖဲန့ၣ်ဒၣ်ဝဲ, ဒီးအဝဲသ့ၣ်ဒုးနၢၤဝဲဒၣ် Jordan နီၤ ဒီးအဝဲန့ၣ် မၤန့ၢ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ် ဒ်န့ၣ်အသိးန့ၣ်နီၤ အဝဲသ့ၣ်မၤန့ၢ်စ့ၢ်ကီးဝဲဒၣ် Gaza နီၤ လၢအမ့ၢ်အိၣ်ဝဲဒၣ်လၢ အဲၤကူပတူးနီၤ အတၢ်ပၢဖီလာ်ဒီး Sinai Peninsula နီၤ Sinai Peninsula အဝဲဒၣ်ကီၢ်ကမျူတခါန့ၣ်နီၤ အဝဲသ့ၣ်မၤန့ၢ်စ့ၢ်ကီးဝဲဒၣ်န့ၣ်လီၤနီၤ. ဒီး ဖဲန့ၣ်ဆၢကတီၢ်န့ၣ်နီၤ Palestine refugee သ့ၣ်တဖၣ်နီၤ ပှၤဖလ့စတၢ်ဖိဘၣ်ကီဘၣ်ခဲသ့ၣ်တဖၣ်န့ၣ် အဝဲသ့ၣ်အိၣ်ဝဲဒၣ်လၢ Gaza ဖဲန့ၣ် ဒီး West Bank ဖဲန့ၣ်ဒၣ်ဝဲနီၤ ဒီးအိၣ်စ့ၢ်ကီးဝဲဒၣ်လၢ Jordan အကီၢ်ဆၢ Syria အကီၢ်ဆၢ ဒီး Lebanon အကီၢ်ဆၢဖဲန့ၣ်သ့ၣ်တဖၣ်န့ၣ်လီၤနီၤ. အဃိန့ၣ်နီၤ ဝဲန့ၣ် ပှၤအံၣ်စရ့လးဖိတဝဲန့ၣ်နီၤ တပျဲဟဲက့ၤဝဲဒၣ်အီၤလၢဟံၣ်ဘၣ်မ့ၢ်နီၤ. အဃိသတးန့ၣ် တုၤလၢခဲအံၤတဝဲန့ၣ်နီၤ အဝဲသ့ၣ်တဖၣ်အိၣ်ဝဲဒၣ်လၢ West Bank ဒီးအိၣ်ဝဲဒၣ်လၢ အဝဲန့ၣ် အိၣ်ဝဲဒၣ်လၢ Gaza ဖဲန့ၣ်ဒၣ်ဝဲနီၤ. အဃိသတးန့ၣ်နီၤ Gaza ဝဲန့ၣ်န့ၣ် အိၣ်ဝဲဒၣ်လၢ Mediterranean ပီၣ်လဲၣ်ကၢၢ်နံၤမ့ၢ်ဧါနီၤ အိၣ်ဝဲဒၣ်လၢပီၣ်လဲၣ်ကၢၢ်နံၤတဝဲ ဒီးအကီၢ်ဆၢတဝဲန့ၣ် ဘၣ်ထံးလိာ်သးဒီး အဲၤကူပတူးဒၣ်ဝဲနီၤ 41 kilometer နီၤ 25 မံၤလၢထဲန့ၣ်မ့ၢ်နီၤ အဝဲန့ၣ်ဆဲးလိာ်ဝဲဒၣ်သးဒီးအဲၤကူပတူးဖဲန့ၣ်ဒၣ်ဝဲန့ၣ်လီၤ. အဃိန့ၣ်နီၤ တၢ်လီၢ်ဖဲန့ၣ်န့ၣ် မ့ၢ်ဝဲဒၣ်တၢ်လီၢ်လၢ ပှၤအိၣ်ဝဲဒၣ်ကတံာ်ကတၢၢ်လၢဟီၣ်ခိၣ်ချၢစ့ၢ်ကီးနီၤ ပှၤခံကကွဲၢ်ဘျဲၣ်တဝဲန့ၣ်နီၤ အိၣ်ဝဲဒၣ်လၢတၢ်လီၢ်ဆံးဆံးဖိတက့ၢ်ဝဲအံၤ လၢအအိၣ်ဝဲဒၣ်လၢ 25 မံၤလၢထဲန့ၣ်လီၤနီၤ 25 miles လီၤနီၤ ပှၤအိၣ်ဝဲဒၣ်ခံကကွဲၢ်ဘျဲၣ်ညါန့ၣ်လီၤနီၤ. အဃိန့ၣ်နီၤ လၢ 1948 49 တၢ်ဒုးဖဲန့ၣ်တဝဲန့ၣ်နီၤ Gaza တဝဲန့ၣ် ဘၣ်တၢ်ပၢဝဲဒၣ်လၢအဲၤကူပတူးဒဲး 19 နံၣ်အတီၢ်ပူၤညါ, ဒီးလၢ 1967 ဖဲန့ၣ်တဝဲန့ၣ် အံၣ်စရ့လးမၤန့ၢ်က့ၤဝဲဒၣ် ဒီးပၢဝဲဒၣ်တုၤဝဲဒၣ်လၢ 2005, ဒီး 2005 ဝံၤအလီၢ်ခံန့ၣ် Gaza ဝဲအံၤဘၣ်တၢ်ဟ့ၣ်လီၤက့ၤဝဲဒၣ်လၢ Palestine ဒီး Palestine ဖိသ့ၣ်တဖၣ်ဃုထၢထီၣ်ဝဲဒၣ် Hamas လၢကကဲထီၣ်ဝဲဒၣ် အဝဲန့ၣ်အပှၤပၢတၢ်ဒၣ်ဝဲ, ဒီး Hamas သ့ၣ်တဖၣ်န့ၣ် စးထီၣ်လၢ 2005 လံၤလံၤတဝဲန့ၣ် ကူၣ်ထီၣ်ဖးလီၤဝဲဒၣ်နီၤ လၢကမၤသံမၤဝီဝဲဒၣ် အဝဲန့ၣ် ပှၤအံၣ်စရ့လး ဒီးကမၤဟးဂီၤဝဲဒၣ်ကီၢ်အံၣ်စရ့လးနီၤ ဒ်သိးကဒိးန့ၢ်ဘၣ်က့ၤဝဲဒၣ်အတၢ်လီၢ်တၢ်ကျဲနီၤ. အဃိန့ၣ်နီၤ တၢ်သဘံၣ်သဘုၣ်လၢ အံၣ်စရ့လးဒီး Palestine အဘၢၣ်စၢၤတဝဲန့ၣ် လၢ 1990 ဒီး 2000 အဘၢၣ်စၢၤတဝဲဖဲန့ၣ်လံၤလံၤနီၤ အဝဲန့ၣ်ထံဒိၣ်ကီၢ်လဲၢ်သ့ၣ်တဖၣ်နီၤ အမဲရကၤကီၢ်ခိၣ်ကီၢ်နၢ်သ့ၣ်တဖၣ် President Bill Clinton မ့ၢ်ဂ့ၤနီၤ President လၢအဟဲလၢခံသ့ၣ်တဖၣ်မ့ၢ်ဂ့ၤနီၤ ကျဲးစၢးဂဲၤလိာ်ဝဲဒၣ်လၢနီၤ ပှၤခံဖုအဘၢၣ်စၢၤဝဲအံၤန့ၣ်နီၤ တၢ်မုာ်တၢ်ခုၣ်ကအိၣ်ထီၣ်ဝဲဒၣ်နီၤ. ဘၣ်ဆၣ်ဒီးနီၤ တၢ်ဒုးတၢ်ယၤကဲထီၣ်ဝဲဒၣ်တလီၢ်လီၢ်လီၤ. လၢ 2000 ဖဲန့ၣ်န့ၣ် တၢ်ဒုးတၢ်ယၤကဲထီၣ်တဘျီ, 2003 ဖဲန့ၣ်တဘျီ, 2014 ဖဲန့ၣ်တဘျီနီၤ. အဃိန့ၣ်နီၤ တၢ်အ့ၣ်လိာ်ဝးလိာ်ဒ်န့ၣ် အိၣ်ဝဲဒၣ်တပယူာ်ဃီ ဒီးတၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်တပယူာ်ဃီ လၢတၢ်လီၢ်တၢ်ကျဲဖဲန့ၣ်န့ၣ်လီၤ. အဃိန့ၣ်နီၤ ဒီပုၢ်ဝဲၢ်နီၤ သုဆိကမိၣ်ဝဲဒၣ်လၢ Gaza တကးဒံးဘၣ်လၢကီၢ်အံၣ်စရ့လးဝဲအံၤန့ၣ်နီၤ ဒီး Palestine ပှၤခံဖုဝဲအံၤအဘၢၣ်စၢၤန့ၣ် တၢ်မုာ်တၢ်ခုၣ်အိၣ်ထီၣ်ကသ့ဒံးဧါနီၤ. လၢဟီၣ်ခိၣ်အစိၤဝဲအံၤနီၤ ယတတဲလၢခါဆူညါနံၣ် 10 ဒၣ်လဲာ်ဘၣ်နီၤ လၢဟီၣ်ခိၣ်အစိၤဝဲအံၤန့ၣ်နီၤ မ့ၢ်ပှၤခံဖုဝဲအံၤန့ၣ်နီၤ အိၣ်မုာ်အိၣ်ခုၣ်ဝဲဒၣ်ကသ့ဒံးဧါနီၤ ပတဲတဘၣ်ဘၣ်နီၤ. ဒီးအဝဲန့ၣ် ပမ့ၢ်ကွၢ်ဝဲဒၣ်နီၤ အဝဲန့ၣ် အံၣ်စရ့လးသ့ၣ်တဖၣ်န့ၣ် တၢ်မ့ၢ်ဂဲၤဆၢထၢၣ်ထီဒါအီၤ အါအါဂီၢ်ဂီၢ်ဘၣ်ဆၣ်ဒီး ဒီပုၢ်ဝဲၢ်ယတဲသုနီၤ အံၣ်စရ့လးသ့ၣ်တဖၣ်မၤနၢၤတၢ်လီၤ. ခဲအံၤန့ၣ် အဝဲသ့ၣ် control ဝဲဒၣ် Gaza မၤဟးဂီၤဝဲဒၣ် Hamas အဝဲန့ၣ် အတၢ်စုကဝဲၤသ့ၣ်တဖၣ် ဒီးမၤလီၤသဘှံးဝဲဒၣ် Hamas န့ၣ် ဖးအါညါ ကအိၣ်တ့ၢ်ဝဲဒၣ်လၢစှၤမျးကယၤလီၤနီၤ. မ့ၢ်ဝံၤန့ၣ်နီၤ အဝဲသ့ၣ် control စ့ၢ်ကီးဝဲဒၣ်ပီၣ်လဲၣ် control စ့ၢ်ကီးဝဲဒၣ်ကလံၤကျိၤနီၤ. အဃိန့ၣ်နီၤ အိၣ်တ့ၢ်ဒၣ်တမံၤလီၤလၢ ICJ ရူနီၤ တၢ်ဆၢတဲာ်လီၤ. အဃိန့ၣ် ဆၢမုၢ်လၢ်ဒၣ်ဝဲလၢအံၣ်စရ့လးတဝဲန့ၣ်နီၤ ကမၤနၢၤဝဲဒၣ်တၢ် ဘၣ်မနုၤဃိလဲၣ်နီၤ အံၣ်စရ့လးတဝဲန့ၣ် မ့ၢ်တမၤနၢၤတၢ်န့ၣ် အိၣ်ဒၣ်လီၤလၢအံၣ်စရ့လးကဘၣ်ဟးလီၤမၢ်လီၤ. ဒီးပမ့ၢ်ကွၢ်ဝဲဒၣ်လၢတၢ်ကဲထီၣ်လၢလါ October 7 သီန့ၣ်နီၤ မ့ၢ်ဝဲဒၣ်တၢ်လၢအကမၣ်လီၤ. ဘၣ်မနုၤဃိလဲၣ် Gaza သုးမုၢ်ဒၣ်ဝဲမ့ၢ်အဲၣ်ဒိးဒုးန့ၢ်ဝဲဒၣ်တၢ်သဘျ့န့ၣ် ဒုးဝဲဒၣ်သ့ ဘၣ်ဒုးဝဲဒၣ်သုးတခီခီသုး မၤသံမၤဝီဝဲဒၣ်ပှၤကမျၢၢ်တၢ်အံၤန့ၣ် ပတူၢ်လိာ်ဝဲဒၣ်လ့ၤတက့ၤတသ့ဘၣ်နီၤ. ဒီးအတၢ်မၤသံမၤဝီသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်တၢ်မၤသံမၤဝီလၢအဝဲန့ၣ် မၤတရီတပါနီၤ လီၤဂာ်ဝဲဒၣ်ဒ်သိးလၢအဲၣ်ဒိး မၤတရီတပါဝဲဒၣ်ပှၤအံၣ်စရ့လးဖိနီၤ တမ့ၢ်လၢအဲၣ်ဒိးဒုးန့ၢ်ဝဲဒၣ်တၢ်သဘျ့ အတၢ်ဝဲန့ၣ်ကဲဒၣ်သးဟ့ဝဲဒၣ်ပှၤအံၣ်စရ့လးဖိနီၤ အဲၣ်ဒိးမၤပယွဲၢ်ဝဲဒၣ် အဲၣ်ဒိးမၤမဲာ်ဆှးဝဲဒၣ် အဲၣ်ဒိးထူပှဲၤထူဖ့ဝဲဒၣ်နီၤ အဲၣ်ဒိးမၤဝဲဒၣ်အံၣ်စရ့လး ဒ်သိးလၢကကဲဝဲဒၣ်နီၤ အဝဲန့ၣ် ပကတဲတၢ်လဲၣ် တၢ်နီတမံၤလၢဟီၣ်ခိၣ်ဒီဘ့ၣ်အမဲာ်ညါ ဘၣ်ဆၣ်ဒီးနီၤ ကစၢ်ယွၤတမ့ၢ်လၢအကဟ့ၣ်ဝဲဒၣ်တၢ်ခွဲးတၢ်ယာ်ဘၣ်နီၤ ဘၣ်ဆၣ်ဒီးပအဲၣ်ဒိးစ့ၢ်ကီးဒၣ်လၢတၢ်ဒုးတၢ်ယၤကပတုာ်စ့ၢ်ကီးခီဖျိလၢနီၤ ဖိဒံဖိသၣ်သ့ၣ်တဖၣ်သံဝဲဒၣ်လၢအကထိကလးနီၤ ပကွၢ်ဝဲဒၣ် ဖိသၣ်တဖၣ်လၢ Gaza န့ၣ် အတၢ်တူၢ်ဘၣ်သ့ၣ်တဖၣ်န့ၣ်နီၤ ခါဆူညါန့ၣ်နီၤ ကအါထီၣ်စ့ၢ်ကီးဝဲဒၣ်နီၤ ဒီးတၢ်သးဟ့န့ၣ်ကအါထီၣ်လီၤနီၤ ဘၣ်မနုၤဃိလဲၣ် အဝဲသ့ၣ်တၢ်တူၢ်ဘၣ်ဒီးပှၤသိၣ်လိဝဲဒၣ် ပှၤထၢနုာ်ဝဲဒၣ်လၢအခိၣ်နူာ်ပူၤန့ၣ် တၢ်သးဟ့အဃိန့ၣ်နီၤ အံၣ်စရ့လးခဲအံၤန့ၣ်နီၤ အဒုၣ်အဒါန့ၣ် အါထီၣ်ဝဲဒၣ်ကိးမုၢ်နံၤဒဲးလီၤန့ၣ် ပတဲဝဲဒၣ်သ့န့ၣ်လီၤ. ဒီးဒီပုၢ်ဝဲၢ်နီၤ သုမ့ၢ်အိၣ်လၢအမဲရကၤန့ၣ်နီၤ ယအဲၣ်ဒိးပာ်ဖျါစ့ၢ်ကီးနီၤ အမဲရကၤစ့ၢ်ကီးန့ၣ် အိၣ်ဝဲဒၣ်လၢတၢ်ဒုးတၢ်ယၤထီဘိစ့ၢ်ကီးလီၤနီၤ. ခဲအံၤန့ၣ်နီၤ အမဲရကၤ အဝဲန့ၣ် Super Hornets နီၤ Super Hornets လၢအကဲဝဲဒၣ်အဝဲန့ၣ် ကဘီယူၤလၢအကွံာ်လီၤဝဲဒၣ်နီၤ မ့ၣ်ပိၢ်ဖးဒိၣ်ဒံးနီၤ ကစၢ်နီၤ ကွၢ်လီၤကဘီယူၤတဘ့ၣ်နီၤ အဝဲန့ၣ်သုးကဘီယူၤတဘ့ၣ်နီၤ စစ်လေယာဉ် မ့ၢ်နီၤ တိုက်လေယာဉ် မ့ၢ်နီၤ မ့ၢ်အိၣ်ညါတခိၣ်ဒံးကနၣ်ဒံးနီၤ မ့ၢ်အီၤလၢခိၣ်သၣ်ဃံသဘှံးလၢာ်လံနီၤ နကွၢ်စၢ်နီၤ အဝဲန့ၣ် မျိာ်သၣ်ဖးဒိၣ်ကဲအံၤနီၤ ခးလီၤထံၣ်ထံၣ်န့ၣ်နီၤ ဟီၣ်ခိၣ်ဟူးန့ၢ်ညါ အဃိန့ၣ် ခဲခဲအံၤန့ၣ်နီၤ အမဲရကၤတဝဲန့ၣ် တၢ်ဒုးဆူၣ်ဝဲဒၣ်လၢ Yemen ဖဲန့ၣ်နီၤ ဘၣ်ဒုးဝဲဒၣ်ဒီး Houthi သ့ၣ်တဖၣ်န့ၣ်လီၤနီၤ. ဒီးတၢ်ဒုးတၢ်ယၤဝဲန့ၣ် ဒီပုၢ်ဝဲၢ်နီၤ တမ့ၢ်လၢအစးထီၣ်ခဲအံၤဘၣ်နီၤ တၢ်ဒုးတၢ်ယၤဝဲန့ၣ်နီၤ လၢ November 4 သီလံၤလံၤလံနီၤ လၢ December 26 သီဖဲန့ၣ်န့ၣ်နီၤ အမဲရကၤအကဘီယူၤလၢတၢ်သုးကဘီယူၤနီၤ တိုက်လေယာဉ် လၢတၢ်ကိးဝဲဒၣ်လၢ Super Hornets ဝဲအံၤနီၤ အဝဲလၢအနၣ်ရံၣ် 10 တီၢ်ပူၤန့ၣ်ဝဲန့ၣ်နီၤ ဒုးလိာ်ဝဲဒၣ်သးလၢ Houthi သ့ၣ်တဖၣ်နီၤ စးထီၣ်ဝဲဒၣ်လၢဂီၤခီ 6 နၣ်ရံၣ်တခီနီၤ ဒီးတနံၤညါနီၤ လၢပီၣ်လဲၣ်ဂီၤဖဲန့ၣ်စ့ၢ်ကီး ဒ်န့ၣ်အသိးန့ၣ်နီၤ US Navy destroyer နီၤ destroyer န့ၣ်မ့ၢ်ဝဲဒၣ်ကဘီလၢအမၤဟးဂီၤတၢ်နီၤ အဝဲအံၤန့ၣ် နထံၣ်ဧါနီၤ မနုၤသၣ်ဖျၢၣ်န့ၣ် ဟဲထီၣ်တီတီနီၤ ဖးဒိၣ်က့ညါနီၤ အဃိသတးန့ၣ်နီၤ အဝဲသ့ၣ်ခးဟးဂီၤဝဲဒၣ် ခးလီၤတဲာ်ကွံာ်ဝဲဒၣ် အဝဲန့ၣ် Houthi အ drone သ့ၣ်တဖၣ်မ့ၢ်ဂ့ၤနီၤ ဒီးဒုးလိာ်ဝဲဒၣ်သးလၢတၢ်လီၢ်တၢ်ကျဲဖဲန့ၣ်န့ၣ်လီၤနီၤ. ခီဖျိလၢ Houthi သ့ၣ်တဖၣ်လၢဘၣ်တၢ်ဆီၣ်ထွဲဝဲဒၣ်အီၤလၢ Iran တဝဲန့ၣ်နီၤ ဖီၣ်ဝဲဒၣ်ကဘီသ့ၣ်တဖၣ်မ့ၢ်ဂ့ၤဒီးမၤတံာ်တာ်ဝဲဒၣ် ကဘီလၢအလဲၤထီၣ်လဲၤလီၤတၢ်လၢပီၣ်လဲၣ်ဂီၤနီၤ. ဒ်န့ၣ်အသိးန့ၣ်နီၤ အမဲရကၤသုးကဘီလၢတၢ်ကိးဝဲဒၣ်အမံၤလၢ USS Eisenhower နီၤ. Eisenhower န့ၣ် အမ့ၢ်ဝဲဒၣ်အမဲရကၤသုးခိၣ်ကျၢၢ်နီၤ Dwight Eisenhower လၢအမံၤဒိၣ်သၣ်ဒိၣ်လၢဟီၣ်ခိၣ်သးဒုးဖးဒိၣ်ခံဘျီဘျီတဝဲနီၤ. အဃိန့ၣ် ကဘီဖးဒိၣ်နီၤ သုးကဘီဖးဒိၣ်ဝဲအတီဝဲဒၣ်ကဘီယူၤန့ၣ်နီၤ လၢအဘ့ၣ်လၢအဆံညါနီၤ နကွၢ်ဖဲန့ၣ်နီၤ ဒီးတီဝဲဒၣ် tanker သ့ၣ်နီၤ တီတၢ်ဖးဒိၣ်ကန့ၣ်သ့ၣ်တဖၣ်မ့ၢ်နီၤ သုးကဘီဖးဒိၣ်ဝဲအံၤစ့ၢ်ကီးနီၤ အဝဲဒုးစ့ၢ်ကီးတၢ်လၢပီၣ်လဲၣ်ဂီၤဖဲန့ၣ်န့ၣ်လီၤနီၤ. အဃိန့ၣ် ဒီပုၢ်ဝဲၢ်နီၤ ကိးနံၤဒဲးန့ၣ် အမဲရကၤအိၣ်ဝဲဒၣ်လၢတၢ်ဒုးတၢ်ယၤလီၤနီၤ. ဒီးခဲအံၤန့ၣ်နီၤ ပှၤကမျၢၢ်သ့ၣ်တဖၣ်န့ၣ်နီၤ တၢ် support ဝဲဒၣ် Joe Biden စှၤလီၤ. ခီဖျိလၢ Joe Biden တဝဲန့ၣ်နီၤ ဆီၣ်ထွဲဝဲဒၣ်အံၣ်စရ့လးအဃိနီၤ support ဝဲဒၣ်စှၤလီၤ. ဘၣ်ဆၣ်ဒီး ခါဆူညါတနံၣ်တၢ်ဃုထၢတဝဲန့ၣ် Donald Trump ကဒိဃုထၢအသးနီၤ. အဃိန့ၣ် မ့ၢ် Joe Biden စ့ၢ်ကီး ကဒိဃုထၢကဒါက့ၤဒံးအသးဒ်အဃိန့ၣ် မ့ၢ်မတၤကနၢၤဝဲဒၣ်လဲၣ်နီၤ. ဖဲအံၤဒ်န့ၣ် ပကွၢ်လၢ AI တၢ်ဂီၤဒ်န့ၣ်နီၤ ဖုဖု Joe Biden ဒီးဖုဖု Donald Trump နီၤ best friend နီၤ အဝဲန့ၣ် relaxing နီၤ ဘၣ်ဆၣ်ဒီးမ့မ့ၢ်လၢ reality ဒ်တမ့ၢ်ဝဲဒၣ်ဒ်န့ၣ်ဘၣ်နီၤ. ကဲနီၤ ဒီပုၢ်ဝဲၢ်နီၤ အဝဲန့ၣ်မ့ၢ်ဝဲဒၣ်တနံၤညါအံၤ တၢ်မၤသးနီၤ လၢမုၢ်ထီၣ်တၢ်ခၢၣ်သးဒီးအံၣ်စရ့လးဒီး Gaza တၢ်အိၣ်သးဒီးဟီၣ်ခိၣ်ဒီဘ့ၣ် focus ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤနီၤ. ထဲလီၤလၢပကနၣ်ဝဲဒၣ်နီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤနီၤ ဟီၣ်ခိၣ်တဘ့ၣ်ဝဲနီၤ တၢ်ဒုးတၢ်ယၤသ့ၣ်တဖၣ်အံၤနီၤ မိၣ်သးကူထီၣ်ထဲကဒိတဘ့ၣ်ဒီး မိၣ်သးက့ၤအိၣ်လၢဒဲကဝီၤဒ်သိးဖုဖု Donald Trump လံနီၤ. အဃိန့ၣ်နီၤ တၢ်ဘျုးဒိၣ်နီၢ်မးနီၤ လၢသုဒိကနၣ်ဝဲဒၣ်တၢ်ကစီၣ်တဟါညါအံၤ ဒီပုၢ်ဝဲၢ်သ့ၣ်နီၤ သုကဟ့ၣ်ဝဲဒၣ် thumbs up နီၤ ကွဲးလီၤသု comment နီၤ subscribe စ့ၢ်ကီးဝဲဒၣ်လၢ YouTube channel ဖီလာ် share စ့ၢ်ကီးဝဲဒၣ် video ဝဲအံၤနီၤ ပကထံၣ်လိာ်ကဒီးသးလၢခဲမုၢ်ဆ့ၣ်တနံၤ နၤလၢဂ့ၤကိးဂၤဒဲး မ်ယွၤ